ပစံးဘျုးကစၢ်ယွၤဒိၣ်နီၢ်မးန့ၣ်လီၤ. ပသးခုစ့ၢ်ကီး လၢကစၢ်ယွၤပာ်မူဒံးပဝဲသ့ၣ်တဖၣ် လၢပကဘူၣ်ထီၣ်ဘါထီၣ်ဘၣ်ကစၢ်ယွၤလီၤ. တနံၤညါအံၤ ပဝဲသ့ၣ်တဖၣ် ကစၢ်ယွၤသိၣ်လိပှၤလၢပဘၣ်အိၣ်ကတဲာ်ကတီၤပသးကိးဆၢကိးကတီၢ်ဒဲးလီၤ. ယသ့ၣ်နီၣ်ထီၣ် တၢ်အဒိဖိတခါ တဲဝဲဒၣ်ပှၤသးစၢ်တဖုန့ၣ် လဲၤခူၣ်လီၤဝဲဒၣ်တၢ်သံတထူဒီး အဝဲသ့ၣ်လဲၤဖျးဘၣ်ဝဲဒၣ်သးပှၢ်ဟံၣ်တဖျၢၣ်န့ၣ် သးပှၢ်တဂၤန့ၣ်ကူဝဲဒၣ်ခဲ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 န့ၣ် ဒီးအဝဲသ့ၣ်ခူၣ်တၢ်ပူၤယံၤဒီး လါကွၢ်စိဝဲဒၣ်တဲဒၣ်, ဘၣ်ပာ်ဃာ်ယတၢ်လီၢ်တတီၤလၢနဂီၢ်ဧါ. တၢ်ဒ်တၢ်တကြၢးတဲဘၣ်, ဘၣ်ဆၣ်အဝဲသ့ၣ်ဟးစးထီၣ်ဝဲဒၣ်သးစၢ်တဂၤန့ၣ် ထံၣ်ဝဲဒၣ်သးပှၢ်တဂၤကူဒီးဖျါလၢအဆံၣ်န့ၣ်တဂ့ၤဘၣ်. ဘၣ်ပာ်တ့ၢ်နလီၢ်တစဲးဧါ လၢတၢ်ကပာ်ဖံ သးပှၢ်တဂၤဒ်တတဲနီတမံၤဘၣ်, ဘၣ်ဆၣ်လၢခံတနွံန့ၣ် ဒ်တၢ်လီၢ်တလီၢ်လၢပှၤပာ်ထီၣ်န့ၣ် ဘၣ်ခူၣ်ဆၢက့ၤတၢ်ပူၤတပူၤ, ဘၣ်ဆၣ်တမ့ၢ်လၢသးပှၢ်တဂၤလၢအကူခဲခဲအဂီၢ်, ပှၤလၢအတဲတၢ်တဂၤအဂီၢ်, ပှၤလၢအတဲတၢ်စူးကွံာ်အသး. အဃိတနံၤညါအံၤန့ၣ် ပဝဲသ့ၣ်တဖၣ်ကိးဂၤဒဲး ပဘၣ်အိၣ်ကတဲာ်ကတီၤပသးလီၤ. တနံၤညါအံၤလၢတၢ်အိၣ်ကတဲာ်ကတီၤသးအဖီခိၣ်န့ၣ် နပီၢ်ယၢ်လီၤဘၣ်နသးတအိၣ်နီတဘျီဘၣ်. ကိးဘျီပကထံၣ်ဝဲဒၣ်သူၣ်စၢ်သးဘီၣ်သ့ၣ်တဖၣ်, ဘၣ်ဆၣ်က့ဝဲသ့ၣ်တဖၣ် လၢတၢ်ဆူးတၢ်ဆါအဃိန့ၣ် ပတထံၣ်ဘၣ်ဘၣ်. ဘၣ်ဆၣ်ပမုၢ်လၢ် လၢအဝဲသ့ၣ်တဖၣ် ကအိၣ်ဆူၣ်အိၣ်ချ့ထီၣ်က့ၤဒီးပဘါထုကဖၣ်စ့ၢ်ကီးလၢအဝဲသ့ၣ်အဂီၢ်န့ၣ်လီၤ. တနံၤညါအံၤန့ၣ် ပအဲၣ်ဒိးဟံးန့ၢ်ဝဲဒၣ်ကစၢ်ယွၤအကလုၢ်ကထါ လၢလံာ်ဧ့ၤဘြံၤ ဆၢဒိၣ် 12:28 မ့ၢ်လံာ်စီဆှံတဆၢလၢ ကတိၤတၢ်ဒီးပဝဲသ့ၣ်တဖၣ်သီၣ်ဒိၣ်မးလီၤ. တုၤလၢပတဲသီၣ်ဒိၣ်မးလီၤန့ၣ် မ့ၢ်တၢ်တခါလၢ တၢ်တအိၣ်တသ့ဘၣ်ဒီးပဝဲသ့ၣ်တဖၣ်. လံာ်ဧ့ၤဘြံၤ 12:28 တဲဝဲဒၣ်ဒ်လဲၣ်, မၤသးဒ်န့ၣ်ဒီး ပန့ၢ်တၢ်အဘီအမုၢ်လၢအတဟူးတဝးဘၣ်သတးဒီး, ယဘၣ်သူၣ်ဘၣ်သးဝဲဒၣ်တၢ်ကတိၤတခါအံၤ, ပန့ၢ်ဘၣ်တၢ်အဘီအမုၢ်လၢတဟူးတဝးဘၣ် ဒီးမ်ပအိၣ်ဒီးတၢ်ဘျုးတၢ်ဖှိၣ်, ဒ်သိးပကမၤယွၤအတၢ်ဖဲအဘၣ်အသး, အိၣ်ဒီးတၢ်ယူးယီၣ်, ဒီးတၢ်ပျံၤယွၤန့ၣ်တက့ၢ်. နန့ၢ်ဘၣ်တၢ်ဂၢၢ်တၢ်ကျၢၤ လၢမ့ၢ်ဒၣ်မူခိၣ်အဘီအမုၢ်လၢကစၢ်ယွၤပာ်လီၤလၢပဂီၢ်လၢဟူးဝးတသ့လၢအမ့ၢ်တၢ်ဘျုးတၢ်ဖှိၣ်တခါအံၤအဃိန့ၣ်, တနံၤညါအံၤလံာ်စီဆှံသိၣ်လိပှၤ တၢ်ဂ့ၢ်သၢခါ လၢတဂီၤညါအံၤ လံာ်စီဆှံ ကစၢ်ယွၤအကလုၢ်ကထါကအီၣ်ဒီးပမဲာ်န့ၣ်လီၤ. တၢ်ဂ့ၢ်တၢတခါတဲဝဲဒၣ်ဒ်လဲၣ်, မၤယွၤအတၢ်ဖဲဘၣ်အသး, တနံၤညါအံၤတၢ်နီၤဖးတၢ, ခံန့ၣ် အိၣ်ဒီးတၢ်ယူးယီၣ်, သၢန့ၣ် တၢ်ပျံၤယွၤ. အဃိန့ၣ် ပကလဲၤတၢ်ဒ်လံာ်စီဆှံအတၢ်ပာ်လီၤဝဲဒၣ် ဒီးဟ့ၣ်ပလီၢ်ပှၤအသိးန့ၣ်လီၤ. တၢ်ဂ့ၢ်တၢတခါ မၤယွၤတၢ်ဖဲအဘၣ်အသး, တနံၤအံၤတၢ်ဘၣ်ကစၢ်ယွၤအသးစံးတၢ်န့ၣ် မ့ၢ်တၢ်မနုၤလဲၣ်. ပကကွၢ်ဝဲဒၣ်ဖဲလံာ်တၢစီၤပၤအဆၢဒိၣ် 17 န့ၣ်, တၢ်လၢတၢ်ဘၣ်ကစၢ်ယွၤအသးန့ၣ် မ့ၢ်တၢ်ဂ့ၢ်မနုၤလဲၣ်န့ၣ် ပကထံၣ်ဘၣ်ဒၣ်ဖဲ တၢစီၤပၤအဆၢဒိၣ် 17 ဆၢဖိ 2 တုၤလၢ 5 ဖဲန့ၣ် ပကထံၣ်ဘၣ်ဝဲဒၣ် တၢ်သၣ်ဝံၤလီၤဒိ အိၣ်ထီၣ်ဝဲဒၣ်ခီဖျိလၢကစၢ်ယွၤအထးခိၣ် ဒ်ကစၢ်ယွၤတဲဝဲဒၣ်အသိးန့ၣ် တၢ်မံကိၢ်ဒီးတၢ်ကိၢ်လီၤ, တၢ်ယီၤဃ့ဒီးတၢ်ယီၤ. ခဲန့ၣ်ပကထံၣ်ဘၣ်ဝဲဒၣ် ခီဖျိလၢပှၤအံၣ်စရ့လးသ့ၣ်တဖၣ်, ခီဖျိလၢစီၤပၤသ့ၣ်တဖၣ်တလဲၤတၢ်လၢတၢ်ဘၣ်ကစၢ်ယွၤအသးအဃိန့ၣ် ပကထံၣ်ဘၣ်ဝဲဒၣ် ကစၢ်ယွၤအကလုၢ်ကထါလီၤဘၣ်ဝဲဒၣ်လၢဝံအ့လံယၤ ဒီးတဲဝဲဒၣ် မ့တမ့ၢ်ဘၣ်လၢယထးခိၣ်ဒီး တအိၣ်ဘၣ်. အခီပညီတၢ်စူၢ်မ့ၢ်ဂ့ၤ တၢ်ကိၢ်မ့ၢ်ဂ့ၤ အဃိတနံၤအံၤပဝဲသ့ၣ်တဖၣ်ကိးဂၤဒဲး မ့တမ့ၢ်လၢကစၢ်ယွၤအကလုၢ်ကထါဘၣ်ဒီး တနံၤညါအံၤ တၢ်ဂၢၢ်တၢ်ကျၢၤတအိၣ်နီတခါလၢၤဘၣ် လၢပဝဲသ့ၣ်တဖၣ်ပဂီၢ်န့ၣ်လီၤ. ဖဲန့ၣ်ကစၢ်ယွၤတဲဝဲဒၣ် စီၤအ့လံယၤ အဃိတနံၤအံၤကစၢ်ယွၤကမၤတၢ်န့ၣ် အဝဲတဲဆိတၢ် ဒီးကတီၤဆိဃာ်ဝဲဒၣ်တၢ်ခဲလၢာ်ခဲဆ့န့ၣ်လီၤ. တဲဝဲဒၣ်ဒ်လဲၣ်, ပာ်ခူသူၣ်နသးလၢထံကျိကရံၣ်သးအနံၤ, တၢ်တခါအံၤတမ့ၢ်ထံကျိဖးဒိၣ်ဘၣ်. ပထံၣ်ဘၣ်တၢ်ကလီၤဝါတလိၣ်သူဃာ်ဒၣ် brook လီၤစိၤ မ့ၢ်ဒၣ်ထံကျိဖိတဘိန့ၣ်လီၤ. လဲၤပာ်ခူသူၣ်နသးဖဲန့ၣ်, ဒီးနကအီတၢ်လၢထံကျိအပူၤဒီး ယမၤလိာ်စိဝၤဃးဒ်သိးအကဘုၣ်အီၣ်နၤဖဲန့ၣ်. တၢ်တခါအံၤယဖးယနၢ်ပၢၢ်တန့ၢ်လၢၤ. တနံၤညါအံၤတၢ်လၢပှၤကညီဒီးစီၤဝၤဃးန့ၣ် ဒ်သိးကသ့ဧါ. စီၤဝၤဃးကဟဲလုၢ်အီၣ်နၤဒ်လဲၣ်. ဘၣ်ဆၣ် တၢ်လၢတၢ်ဘၣ်ကစၢ်ယွၤအသးန့ၣ်မ့ၢ်ဒၣ်တၢ်တခါအံၤလီၤ. ဒ်ယွၤတဲအီၤအသိးန့ၣ် အဝဲလဲၤလၢထံကျိကရံာ်သးအနံၤန့ၣ် လဲၤပာ်ခူသူၣ်သးဖဲန့ၣ်လီၤ. တနံၤညါအံၤ ပဝဲသ့ၣ်တဖၣ်အီၤ တၢ်ဘၣ်ကစၢ်ယွၤအသး ဒီးတၢ်ဘၣ်ပသးန့ၣ် မ့ၢ်ပဝဲသ့ၣ်တဖၣ် ပဦးစားပေးအီၤဖဲလဲၣ်တခါလဲၣ်. မ့မ့ၢ်ဝံအ့လံယၤလၢမ့ၢ်ဝဲဒၣ် ပကိးလၢ major prophet ဝံဖးဒိၣ်တဂၤအံၤဒုး အဝဲဒၣ်ကစၢ်ယွၤတဲအီၤအသိး လဲၤဝဲဒၣ်လၢထံကျိကရံာ်သးအနံၤန့ၣ်လီၤ. ဒီးကစၢ်ယွၤန့ၣ်အကလုၢ်တီဝဲဒၣ် ပကထံၣ်ဘၣ်ဝဲဒၣ်ဖဲန့ၣ် လဲၤဝဲဒၣ်ဒ်ယွၤအကလုၢ်အသိး တနံၤညါအံၤ မ့ၢ်ပလဲၤတၢ်ဒ်ကစၢ်ယွၤအကလုၢ်ကထါအသိးဧါ. မ့မ့ၢ်စီၤဒၤဝံးသိၣ်လိပဝဲသ့ၣ်တဖၣ် ယပာ်လီၤယွၤလၢယမဲာ်ညါတထံၣ်ဃီလီၤ. မ့ၢ်လၢယစုထွဲဒီးယထုးတဝးဘၣ်. တနံၤညါအံၤကစၢ်ယွၤအကလုၢ်အသိးဝဲဒၣ်လဲၤတၢ်လီၤ. အဃိတနံၤညါအံၤပဝဲသ့ၣ်တဖၣ် တၢ်အိၣ်မူလၢပစးထီၣ်အီၤ ဒီးကစၢ်ယွၤအံၤစ့ၢ်ကီး ယွၤဘၣ်အသးလၢ နကလဲၤတၢ်ဒီးအီၤ ဒ်တၢ်ဘၣ်အသးအါန့ၢ်ဒံး တနံၤညါအံၤ နလဲၤတၢ်လၢတၢ်ဘၣ်နသးန့ၣ်လီၤ. မတၤတဂၤ ကအဲၣ်ဒိးဟ့ၣ်တၢ်ဆၢတၢ်ကတီၢ် အဲၣ်ဒိးဂဲၤဆၢထၢၣ်ဂီၤဂီၤလဲၣ် ဒ်ဆၢကတီၢ်နမံမုာ်လီၤ. ဘၣ်ဆၣ်ပဝဲသ့ၣ်တဖၣ် လၢပသးဆူလၢ်ဟူကစၢ်ယွၤသ့ၣ်တဖၣ်အံၤဒုး ပတအိၣ်တသ့ဘၣ်. ပကဘၣ်လဲၤတုၤလၢကစၢ်ယွၤအမဲာ်ညါ အအံၤမ့ၢ်ဝဲဒၣ်တၢ်တခါ လၢကစၢ်ယွၤအကလုၢ်ကထါအသိးန့ၣ် ပဘၣ်သုးဘူးပသးလၢအဝဲဒၣ်အမဲာ်ညါ အဃိပကထံၣ်ဘၣ်တဲ လဲၤဝဲဒီးအိၣ်ဝဲလၢထံကျိကရံာ်သးအနံၤလၢအအိၣ်ဝဲလၢယၤဒ့ၣ်အမဲာ်ညါ ဒီးစီၤဝၤဃးဟဲစိာ်န့ၢ်အီၤ လၢကိၣ်ဒီးတၢ်ညၣ်လၢမုၢ်ဂီၤ, ကိၣ်ဒီးတၢ်ညၣ်လၢမုၢ်ဟါ, ဒီးအီတၢ်လၢထံကျိပူၤန့ၣ်လီၤ. ကစၢ်ယွၤ မ့ၢ်ကစၢ်ယွၤလၢအသ့တၢ်လၢာ် လၢအတဲတၢ်ဒီးမၤဝဲတကးဒံးဘၣ် စီၤဝၤဃးလၢတနံၤညါအံၤ တအီၣ်တၢ်တမ့ၢ်ပှၤကညီဒၣ်လဲာ် ဖဲကစၢ်ယွၤမၤလိာ်အီၤန့ၣ် အဝဲဒၣ် ဒိကနၣ်ဝဲဒၣ်အကလုၢ်ဒီးလုၢ်အီၣ်ဝဲဒၣ်ဝံအ့လံယၤန့ၣ်လီၤ. အဃိတနံၤညါအံၤပဝဲသ့ၣ်တဖၣ် လၢတၢ်အိၣ်သးခဲအံၤ တၢ်အပှ့ၤထီၣ်ကလံၤထီၣ် တၢ်အိၣ်သးတဂ့ၤဘၣ်, ကွၢ်တၢ်ကပိာ်ကပၤဝးဝးအိၣ်ဒၣ်ထဲတၢ်လၢအကအုကစွါသီၣ်အဆၢကတီၢ်န့ၣ်, တနံၤညါအံၤ ကစၢ်ယွၤကလုၢ်ကထါ လဲၤတၢ်လၢနမဲာ်ညါ သီၣ်ဒိၣ်ကစီဒီဧါ. မ့ၢ်သီၣ်ဒိၣ်ဒ်တနံၤညါအံၤ ဝံအ့လံယၤဒီး တနံၤညါအံၤ တမ့ၢ်နကကွၢ်တၢ်အိၣ်သးဘၣ်. ဖဲအဝဲဒၣ်တဲနၤအလီၢ်နကလဲၤလီၤ. အဃိန့ၣ် ဖဲ 4 မိၤၡ့ ဆၢဒိၣ် 11 ပမ့ၢ်ကွၢ်ဝဲဒၣ်ဖဲန့ၣ်န့ၣ်, ပှၤအံၣ်စရ့လးကွၢ်တၢ်အခိၣ်ဃၢဝးဝးန့ၣ် အိၣ်ဒၣ်မဲာ်မုၢ်ခိၣ်ဆၢကတီၢ်န့ၣ်, အဝဲသ့ၣ်တဖၣ်ဒုၣ်ဒွဲၣ်ဝဲဒၣ်စီၤမိၤၡ့, ဒီးစံးဝဲဒၣ်ဒ်လဲၣ်, ပဝဲသ့ၣ်တဖၣ် ပဟဲဟးထီၣ်လၢကီၢ်အဲၤကူပတူးယံာ်လံ. ပတအီၣ်ဘၣ်သိဧိၤချါဧိၤဘၣ်, တၢ်ဖံးတၢ်ညၣ်ပသးသူအီၤ ပသးမၤလီၤဘဲဘၣ်အသးညါန့ၣ်လီၤ. အဃိဟ့ၣ်ပှၤလၢတၢ်အီၣ်, တနံၤညါအံၤ ကစၢ်ယွၤအဖိအလံၤန့ၣ် အါတက့ၢ်ပထံၣ်ဘၣ် မ့ၢ်ပှၤသ့ၣ်တဖၣ်လၢပူထီၣ်န့ၢ်ဒၣ်ကစၢ်ယွၤအတၢ်ဆှၢအီၤန့ၣ်လီၤ. ပကထံၣ်ဘၣ်ဝဲဒၣ် ကစၢ်ယွၤအကလုၢ်ကထါဖဲ 4 မိၤၡ့ 10 လၢမ့ၢ်ဒၣ်ငိန့ၣ်လီၤ. ပှၤဘုၣ်ဝဲဒၣ်လံာ်ကြီကြၢ်တဂၤ တဲဝဲဒၣ် လံာ်ကြီကြၢ်န့ၣ် နတဘၣ်ဒိးအီၤတၢ်အသံဘၣ် တၢ်အနၢအုၣ်ဘၣ်, နဘၣ်တဒိးအီၤနွါညၣ်ထီဘိဘၣ်, နဘၣ်တဒိးအီၤ အခီပညီန့ၣ် နဘၣ်ဒိးအီၤတၢ်လၢကကဲထီၣ် calcium, နဘၣ်ဒိးအီၤတၢ်လၢကကဲထီၣ်ဒၣ်တၢ်ဂံၢ်တၢ်ဘါကိးခါဒဲးဒ် နဘၣ်ဒိးအီၤဝဲဒၣ်ထိၣ်ဘှၢၣ်န့ၣ်လီၤ. ယနၢ်ပၢၢ်ယဲဒၣ်လီၤတံၢ်လီၤဆဲး, တနံၤအံၤကစၢ်ယွၤအတၢ်ဂ့ၢ်တၢ်ကျိၤလၢပတသ့ၣ်ညါကိးဒ်တဘျုးမံၤဒံး, ဘၣ်ဆၣ်ပကထံၣ်ဘၣ်အပှၤဂီၢ်မုၢ်လၢဒုၣ်ဒွဲၣ်အီၤ, ဃ့အီၤတၢ်ညၣ်, ဒီးပူထီၣ်လီထီၣ်အီၤလၢပှၢ်မုၢ်ကနၢအံၤ, အဂၤဃုကလီၢ်ဘျဲၣ်အံၤန့ၣ်, ကစၢ်ယွၤကတဲာ်ကတီၤန့ၢ်အီၤတၢ်အီၣ်လၢကကဲဂံၢ်ကဲဘါ, ကကဲဘျုးကဲဖှိၣ်လီၤ. တနံၤညါအံၤပမ့ၢ်ကွၢ်လံာ်စီဆှံတၢ်ကွဲးဒ်ပှၤအဂၤဃုကလီၢ်လီၤ. ဘၣ်ဆၣ်ဖိသၣ်တပာ်ဘၣ်, ပိာ်မုၣ်တပာ်ဘၣ်, ဖိသၣ်ဒီးပိာ်မုၣ်မ့ၢ်ပာ်န့ၣ် အိၣ်ဝဲဒၣ်ခံကကွဲၢ်ဘျဲၣ်န့ၣ်လီၤ. အဃိန့ၣ် ပှၤကွဲးဝဲဒၣ်လံာ်စီဆှံအခီပညီတဂၤတဲဝဲဒၣ် တနံၤတနံၤန့ၣ် ကစၢ်ယွၤမၢကလံၤအူထီၣ်တၢ်, ဒီးဆှၢလီၤဒၣ်ထိၣ်ဘှၢၣ်န့ၣ် လၢအစှၤကတၢၢ်တဘျီန့ၣ် 105 ကကွဲၢ်မးန့ၣ်လီၤ. အဂ့ၢ်ဒ်လဲၣ်, အဝဲသ့ၣ် မ့ၢ်အီၣ်ဝဲဒၣ်ဂီၤခီခံဘ့ၣ် ဟါခီခံဘ့ၣ်န့ၣ် ကလဲၤဝဲဒၣ်ထဲန့ၣ်ညါန့ၣ်လီၤ. အဃိတနံၤအံၤလၢ ဆိုင် တအိၣ်အလီၢ် လၢတၢ်မုၢ်လၢ်တအိၣ်အလီၢ်ဒၣ်လဲာ်, ပှၤအံၣ်စရ့လးဖိသ့ၣ်တဖၣ် ကစၢ်ယွၤလုၢ်အီၣ်အီၤလုၢ်အီအီၤ တဲဝဲဒၣ်ဒ်လဲၣ်, အဝဲသ့ၣ်အခီၣ်ဖံးတထီၣ်တဲာ်ဘၣ် အီကံတညၣ်ဃဲၤဘၣ်အဃိ တနံၤညါအံၤ နတၢ်အိၣ်မူနအးလီၤလၢကစၢ်ယွၤအစုပူၤလံ တမ့ၢ်ဒ်ကစၢ်ယွၤတဲနၤအသိးလဲၤ တကမၣ်ဘၣ်. အဝဲမ့ၢ်ကစၢ်ယွၤတဂၤလၢဘၣ်အသး လၢနကလဲၤတၢ်လၢတၢ်ဘၣ်အသးန့ၣ်လီၤ. အဃိတနံၤအံၤပာ်မူပှၤ ပဝဲသ့ၣ်တဖၣ်ပဘၣ်စံးဘျုးကစၢ်ယွၤ လၢပသ့ၣ်ညါအီၤ, ဒီးပမူခဲအံၤန့ၣ် အိၣ်ဒီးတၢ်ကွဲးနီၣ်. အဃိတနံၤတနံၤ ဟါခီလီၤနံၤ ဆိကမိၣ်က့ၤ မ့ၢ်တနံၤညါအံၤလၢကစၢ်ယွၤအဂီၢ် ယတယၢၤဃၢထဲလဲၣ်. တနံၤညါအံၤ မ်ပစီၤကွၢ်က့ၤပသး လၢကစၢ်ယွၤအစီၤပီၣ်, သုတမ့ၢ်လၢပှၤကညီအစီၤပီၣ်တဂ့ၤ, လၢကစၢ်ယွၤအစီၤပီၣ်. ကစၢ်ယွၤဒ်တမ့ၢ်ပှၤလၢ နကဖျါလီၤလီၤဆီဆီဘၣ်, ဘၣ်ဆၣ်အဝဲဒၣ်ကွၢ်နၤ လၢတၢ်အိၣ်သးခဲလၢာ်အဖီခိၣ်လၢနသးအတၢ်လဲၤတၢ်ဒီးကစၢ်ယွၤန့ၣ်လီၤ. အဃိန့ၣ် တၢ်ဂ့ၢ်တၢတဘီလၢမုၢ်ကပထံၣ်ဝဲဒၣ် လံာ်ဧ့ၤဘြံၤ 12 သိၣ်လိပှၤန့ၣ်တဲ လဲၤတၢ်လၢတၢ်ဘၣ်ကစၢ်ယွၤအသး, နမ့ၢ်ပှၤလၢအဒိးန့ၢ်တၢ်ဂၢၢ်တၢ်ကျၢၤလံ, နမ့ၢ်ပှၤလၢအဒိးန့ၢ်တၢ်ဘျုးတၢ်ဖှိၣ်လံ. အဃိတၢ်ဂ့ၢ်တၢတခါန့ၣ် လဲၤတၢ်ဒီးကစၢ်ယွၤလၢတၢ်ဘၣ်အသး. ပကကွၢ်ဝဲဒၣ် 12, 28, ခံတီၤတတီၤန့ၣ်တဲလဲၣ်, အိၣ်ဒီးတၢ်ယူးယီၣ်, အိၣ်ဒီးတၢ်ယူးယီၣ်. လံာ်စီဆှံလၢဒုးပလီၢ်က့ၤပဝဲသ့ၣ်တဖၣ် အဂၤတတီၤလၢအိၣ်ဒီးတၢ်ယူးယီၣ်န့ၣ်, ပကထံၣ်ဘၣ်ဒၣ်အံၣ်စရ့လးအစီၤပၤအိၣ်အါဂၤဒီးအါမံၤလီၤနၤ. တနံၤညါအံၤပဝဲသ့ၣ်တဖၣ်စ့ၢ်ကီးအါဂၤဒီးအါမံၤလီၤ. ပဝဲသ့ၣ်တဖၣ်ပတဲပယူးယီၣ်ကစၢ်ယွၤ, ဘၣ်ဆၣ်ယကွၢ် တနံၤညါအံၤတၢ်အိၣ်သး လၢပယူးယီၣ်ကစၢ်ယွၤန့ၣ် ပမ့ၢ်ထိၣ်သတြီၤကွၢ် ဒီးကလုာ်ဂၤသ့ၣ်တဖၣ်န့ၣ် ပအိၣ်တ့ၢ်လၢလီၢ်ခံဖးယံာ်ဒံး, ပထံၣ်ဝဲဒၣ်ကလုာ်ဂၤသ့ၣ်တဖၣ် မၤဝဲဒၣ်တၢ်မ့ၢ်လဲၤလၢအဝဲသ့ၣ်အစီၤသီအမဲာ်ညါန့ၣ် အဝဲသ့ၣ်ချံလီၤ, တကးဒံးဘၣ်ပထံၣ်ဘၣ်အဝဲသ့ၣ်အိၣ်သညိသပှၢ်န့ၣ်လီၤ. တနံၤညါအံၤပဝဲသ့ၣ်တဖၣ် ပဟဲလၢကစၢ်ယွၤအမဲာ်ညါတဘျီဘျီန့ၣ် တၢ်မ့ၢ်ကိၢ်န့ၣ် ပဟဲ ပတဲဒၣ်တၢ်ကိၢ်အဃိပဟဲဝဲဒၣ်, ဒီးဖျါသးလၢတနံၤညါအံၤန့ၣ် တၢ်ယူးယီၣ်ကစၢ်ယွၤတဖျါ ထဲသိးတၢ်အိၣ်ဖျါဒ်သိးကလုာ်ဂၤသ့ၣ်တဖၣ် တၢ်ယူးယီၣ်ကစၢ်ယွၤဘၣ်. ဖဲတၢ်လၢယအဲၣ်ဒိးဒုးသ့ၣ်နီၣ်ထီၣ်က့ၤ ကစၢ်ယွၤအကလုၢ်ကထါတတီၤစံးဝဲဒၣ် စီၤယၤရဘး ပကထံၣ်ဘၣ်ဒၣ်ဖဲ 1 စီၤပၤ အဆၢဖိ 10 အဆၢဒိၣ် 14 န့ၣ် အဝဲဒၣ်န့ၣ် အိၣ်ဒီးအဖိတဂၤန့ၣ် ဖဲအဝဲဒၣ်အဖိဆါန့ၣ် ပကထံၣ်ဘၣ်ဝဲဒၣ် တဲဝဲဒၣ်အမါန့ၣ် ပကထံၣ်ဘၣ်ဒၣ်ဖဲ 14 ဆၢဖိ 2 န့ၣ်တဲဒၣ်, မၤလီၤဆီနသးဒ်သိးပှၤသုတသ့ၣ်ညါလၢနမ့ၢ်စီၤပၤယၤရဘးအမါ ဒီးလဲၤဆူၡံလိာ်, တၢ်လၢၡံလိာ်ခီပညီန့ၣ် ပသ့ၣ်ညါဘၣ် တၢ်မၢလီၤအလီၢ်န့ၣ်လီၤ. လဲၤဆူဝံအဃံယၤ လၢအစံးဘၣ်ယၤလၢယကကဲထီၣ်စီၤပၤ, ပှၤဂီၢ်မုၢ်အံၤအဖီခိၣ်န့ၣ် အိၣ်ဖဲန့ၣ်လီၤ. လဲၤ ပကထံၣ်ဘၣ်ဝဲဒၣ်န့ၣ် စီၤပၤတဂၤအံၤ စီၤပၤယၤရဘးန့ၣ် မ့တမ့ၢ်ပှၤလၢအ fellowship, မ့တမ့ၢ်ပှၤလၢအရ့ဒီးကစၢ်ယွၤထီဘိအဃိန့ၣ် အဝဲတမ့ၢ်ပှၤလၢအလဲၤတၢ်ဒ်ကစၢ်ဒ်အပၢ်စီၤဒၤဝံးအသိးအဃိဘၣ်. ပကထံၣ်ဘၣ်ဒၣ်ဖဲအဝဲဒၣ်အဖိဆါန့ၣ် တဲဝဲဒၣ်အမါ ဟံးန့ၢ်ကိၣ်ဆံဆဲးလိာ် ဒီးကိၣ်ဘ့ၣ်ဘၣ်တဖၣ် ဒီးကနဲစီတပလီလၢနစုပူၤ, လဲၤဆူအအိၣ်, မ့ၢ်ပဖိခွါကသံမ့ၢ်ကမူလဲၣ်န့ၣ် လဲၤကစံးဘၣ်နၤလီၤ. ပှၤတဂၤအံၤ တမ့ၢ်ပှၤလၢအလဲၤတၢ်လၢတၢ်ပျံၤကစၢ်ယွၤဘၣ်နီၤ. အဝဲဒၣ်မၤဝဲဒၣ်တသ့လၢအဆၢကတီၢ်မး, နလဲၤလၢကစၢ်ယွၤအိၣ်ဒ်နတၢ်မ့ၢ်တၢ်အသိး, မ့မ့ၢ်ပှၤလၢအရ့ဒီးကစၢ်ယွၤန့ၣ် ဖဲအဖိဆါတဘျီန့ၣ် အဝဲဒၣ်ကလဲၤဝဲဒၣ်လီၤ. တမၢအမါလဲၤဘၣ်, ဒီးကတဲဒၣ်လဲၤတဲလိာ်သးနမ့ၢ်စီၤပၤယၤရဘးအမါ, ဘၣ်ဆၣ်အခဲအံၤန့ၣ် အဝဲဒၣ်တလီၣ်ဖျါထီၣ်သး, တဘၣ်ပာ်ဖျါထီၣ်နသး လၢနမ့ၢ်ယမါတဂ့ၤ. မၤလီၤဆီနသးလၢကစၢ်ယွၤအမဲာ်ညါ မၤလီၤဆီနသးဒ်သိးပှၤသုတသ့ၣ်ညါနၤလၢယမ့ၢ်စီၤ, တၢ်အဝဲဒၣ်မးတလဲၤလၢကစၢ်ယွၤအမဲာ်ညါလၢဘၣ်မုာ်ဘၣ်ခုၣ်ခါနီတဘျီ, အဖိဆါ လဲၤမၤလီၤဆီသး ပှၤကညီနကသယုၢ်ဆၣ်မစါထဲလဲၣ်ထဲလဲၣ်န့ၣ်, တနံၤညါအံၤ ကစၢ်ယွၤအမဲာ်ညါဒ်နအိၣ်ဘ့ၣ်ဆ့လီၤန့ၣ်လီၤ. နကမ့ၢ်ပှၤလၢအဒုးနဲၣ်တၢ်သ့ထဲလဲၣ်ဂ့ၤထဲလဲၣ်ဂ့ၤ, ကစၢ်ယွၤတဲစိဃာ်ဝံအဃံယၤတဘျီဃီလီၤ. တနံၤညါအံၤ ပှၤကဟဲတဂၤ အဝဲမ့ၢ်ဒၣ်စီၤပၤယၤရဘးအမါ, ကဟဲသံကွၢ်နၤ အဖိမူဒံးမ့ၢ်ကသံဒ်လဲၣ်. ကစၢ်ယွၤတချုးလၢ စီၤယၤရဘးအမါဟဲတဂၤန့ၣ် တဲဆိဃာ်ဝံအဃံယၤလံ. ပှၤအခီၣ်လီၢ်သီၣ် ဝံအဃံယၤအမဲာ်ချံတထံၣ်လၢၤတၢ်ဂ့ၤဘၣ်. ဘၣ်ဆၣ်တနံၤညါအံၤအသးဒီးကစၢ်ယွၤဘူၣ်ထီဘိအဃိန့ၣ် တၢ်ကမၤအသးသ့ၣ်ညါဝဲလီၤ. တနံၤညါအံၤ ဖဲပှၤအခီၣ်လီၢ်သီၣ်န့ၣ် အဝဲကိးထီၣ်ဒၣ်အမံၤတၢ်ကနဲလီၤ. နမ့ၢ်စီၤယၤရဘးအမါ, ကစၢ်ယွၤမၢယတဲတၢ်ကစီၣ်, နက့ၤတုၤဒီးနဖိကသံလီၤ. တၢ်ဆၢကတီၢ်ခဲလၢာ် နက့ၤယီၢ်လီၤအလီၢ်ဒီးသံန့ၣ်လီၤ. အဃိတနံၤညါအံၤန့ၣ် ပဝဲသ့ၣ်တဖၣ် လၢတၢ်ယူးယီၣ်ကစၢ်ယွၤတဘျီဘျီန့ၣ် ဒ်စီၤပၤတဲဝဲဒၣ် လဲၤမၤလီၤဆီနသး, အခီပညီ ပှၤသုတသ့ၣ်ညါနၤလၢ နမ့ၢ်ယမါတဂ့ၤ, ဒီးပှၤသုတသ့ၣ်ညါပှၤလၢ ပမ့ၢ်ဝဲဒၣ်ပှၤသ့ၣ်တဖၣ်လၢတရ့ဒီးကစၢ်ယွၤတဂ့ၤ. အခဲအံၤလဲၤမၤလီၤဆီနသး, စီၤပၤအမါတဂၤ နသးကွၢ်အိၣ်တစူၢ်မး, အဖိအိၣ်တစူၢ်မးဟဲ, သုတမ့ၢ်ဒ်န့ၣ်တဂ့ၤန့ၣ်လဲၤ. အဃိတနံၤညါအံၤလၢကစၢ်ယွၤအမဲာ်ညါ ကစၢ်ယွၤလိၣ်ဘၣ်ဒၣ်တၢ်ယူးယီၣ်ယွၤနီၢ်နီၢ်န့ၣ်လီၤ. နလဲၤမၤလီၤဆီနသး ပှၤကညီမ့ၢ်တသ့ၣ်ညါဘၣ်ဆၣ် ကစၢ်ယွၤသ့ၣ်ညါနၤန့ၣ်လီၤ. အဃိပကထံၣ်ဘၣ်ဖဲကစၢ်ခရံာ်ဂဲၤဆၢထၢၣ် သမူထီၣ်က့ၤနီၢ်မၤရံ, အဝဲဒၣ်လဲၤဃုဝဲဒၣ်ကစၢ်ခရံာ်လၢတၢ်သွၣ်ခိၣ်, ဖဲန့ၣ်တၢ်ကလုၢ်သီၣ်ထီၣ်ဝဲဒၣ်, မၤရံဧၢ, ရၤဘူနံၤဧၢ, တဘျီဃီသ့ၣ်ညါဝဲဒၣ်အဂ့ၢ်ဒ်လဲၣ်, အဝဲဒၣ် ရင်းနှီးဝဲဒၣ်ဒီးကစၢ်အကလုၢ်န့ၣ်လီၤ. ယိၤဟၣ်အဆၢဒိၣ် 10 အဆၢဖိ 3, 4 န့ၣ် တဲဝဲဒၣ်ဒ်လဲၣ်, ယဒၣ်အံၤ ဒ်ပှၤကွၢ်သိအသိး ယဆှၢသိလၢအမဲာ်ညါ, ဒီးယသိသ့ၣ်ညါယၤ, ဒီးယသ့ၣ်ညါယသိလၢအကလုၢ်လီၤ. တနံၤညါအံၤမ့ၢ်ကစၢ်ယွၤသ့ၣ်ညါပကလုၢ်ကစီဒီဧါ. ပှၤလၢပအဲၣ်အီၤ cell phone ပဖီၣ်ကလုၢ်ဘၣ်တၢ်ကဒၣ်န့ၣ်လီၤ. မနၤကယအိၣ်ဒီးဖုသးပှၢ်ခံဂၤဆဲးလီၤသး phone, အဝဲသ့ၣ်တုၤကတိၤဒီး ကတိၤဒၣ် ရှ့ဟီနီဖံးခဲလၢာ်အိၣ်အိၣ် နကနၣ်မုာ်မး သ့ၣ်ညါဒီးသးဂ့ၤဂ့ၤကလဲာ်အဃိန့ၣ်, အဝဲသ့ၣ်တဖၣ်တဲသကိးဒီးအဆၢဒီးတတဲာ် phone ဒီးအါကလၢာ်လီၤ. အဝဲသ့ၣ်တဲဒၣ်တလၢာ်န့ၣ်, အဃိန့ၣ် တနံၤအံၤမ့ၢ်နတဲဒၣ်ဒီးကစၢ်ယွၤလၢာ်လံဧါ. မ့မ့ၢ်တနံၤညါအံၤ နဘၣ်ယိၣ်လၢပှၤကသ့ၣ်ညါနၤအဃိ နလဲၤလၢကစၢ်ယွၤအမဲာ်ညါ, တနံၤညါအံၤကစၢ်ယွၤ ဒုးဘၣ်အသးလၢဒ်နတၢ်မ့ၢ်တၢ်သိးဟဲ, အအံၤမ့ၢ်ဝဲဒၣ်တၢ်ယူးယီၣ်ယွၤအပနီၣ်လၢပဝဲသ့ၣ်ကိးဂၤဒဲး ပကလဲၤသကိးတၢ်လၢကစၢ်ယွၤလၢတနံၤန့ၣ်လီၤ. တၢ်ဂ့ၢ်သၢခါတခါဒီးအကတၢၢ်တခါန့ၣ် လံာ်ဧ့ၤဘြံၤ 12:28, တနံၤညါအံၤကစၢ်ယွၤအကလုၢ်ကထါတဲဝဲဒၣ်လၢ တၢ်ပျံၤယွၤန့ၣ်လီၤ. ပမ့ၢ်ကွၢ်ထါစံးထီၣ်ပတြၢၤ 34 ဆၢဖိ 11 န့ၣ် ဖျါဝဲဒၣ်ရှဲမး ဖိသ့ၣ်လံၤသ့ၣ်ဧၢ, ဟဲ, ယကသိၣ်လိသု. စီၤဒၤဝံးဆိၣ်ကဘၣ်သိၣ်လိဝဲဒၣ်မနုၤလဲၣ်, ကဘၣ်သိၣ်လိဝဲဒၣ် ပှၤခးနီၣ်ဘျုးန့ၣ် ယဲယဆိကမိၣ် ဘၣ်မနုၤလဲၣ် အဝဲခးနီၣ်ဘျုး expert လီၤန့ၣ် ကဘၣ်သိၣ်လိဝဲဒၣ် guitar န့ၣ် အဝဲဒ့သနၢ်ဖျဲးန့ၣ် ကဘၣ်သိၣ်လိဝဲဒၣ်တၢ်ပၢထံပၢကီၢ်လီၤ. ဘၣ်ဆၣ်ကွၢ်စီၤဒၤဝံး အဖိခွါ စီၤၡလိၤမိၣ်န့ၣ် အဝဲဒၣ်သိၣ်လိဒၣ်တၢ်မနုၤလဲၣ်, တၢ်ပျံၤယွၤန့ၣ်လီၤ. အဝဲစ့ၢ်ကီးဘိးဘၣ်သ့ၣ်ညါပဝဲသ့ၣ်တဖၣ် ကိးဂၤဒဲးတဲ ဖိသ့ၣ်လံၤသ့ၣ်ဧၢ, ကနၣ်ယကလုၢ်တက့ၢ်, ယကသိၣ်လိသုလၢတၢ်ပျံၤယွၤန့ၣ်လီၤ. တနံၤညါအံၤ လံာ်စီဆှံပူၤ စီၤဒၤဝံးသိၣ်လိဒၣ်အဖိအလံၤသ့ၣ်တဖၣ် ဟဲ, နကအဲၣ်ဒိးအိၣ်ကၢအိၣ်ခိးဧါ, နအဲၣ်ဒိးဘၣ်ဆိၣ်ဂ့ၤဧါ, နအဲၣ်ဒိးနလီၤဆ့ၣ်နီၤကျၢၤဧါ, ဟဲ ယကသိၣ်လိသုလၢတၢ်ပျံၤယွၤ, တြီဆၢပျ့ၤလၢကဟဲထီၣ်လၢတၢ်အၢတက့ၢ်, ဒီးကတိၤတၢ်လၢပျုၤလၢအလိၤလၢအဂ့ၤန့ၣ်တက့ၢ်. အဃိန့ၣ် တနံၤအံၤန့ၣ် ပကထံၣ်ဘၣ်ဝဲဒၣ် လၢစီၤဒၤဝံးအဝဲဒၣ် ကွဲမုာ်ပဝဲသ့ၣ်တဖၣ်ကိးဂၤဒဲး ယကသိၣ်လိသု လၢတၢ်မနုၤလဲၣ်, တၢ်ပျံၤယွၤန့ၣ်လီၤ. တၢ်လၢတၢ်ပျံၤယွၤန့ၣ် တနံၤညါအံၤ မ့ၢ်တၢ်ဂ့ၢ်တခါဖဲ ပကထံၣ်ဘၣ်လၢလံာ်ဒၤနံးယ့လးအဆၢဒိၣ် 6 ဖဲန့ၣ်, ဒၤနံးယ့လးအဆၢဒိၣ် 6 ဖဲန့ၣ် တၢ်လၢတၢ်ပျံၤယွၤန့ၣ် ပလဲၤထံၣ်ဘၣ်အီၤဖဲန့ၣ်လီၤ. တၢ်လၢတၢ်ပျံၤယွၤန့ၣ် မ့ၢ်တၢ်ဂ့ၢ်တခါလၢ တၢ်အိၣ်သးအဖီခိၣ်န့ၣ် တၢ်ဆီတလဲအါမံၤဘၣ်ဆၣ် တၢ်လဲၤတၢ်ဒီးအီၤတဆီတလဲန့ၣ် ပကထံၣ်ဘၣ်ဒၣ်ဖဲလီၤ. စီၤဒၤနံးယ့လး မ့ၢ်ပှၤသးစၢ်တဂၤလီၤ. ပှၤဃုထၢဒီးခိၣ်နၢ် 120 အကျါန့ၣ် ခိၣ်နၢ်သၢဂၤလၢကပၢက့ၤပှၤ 120 န့ၣ် ပှၤဃုထၢဒီးပှၤထံၣ်ဒၣ်အီၤလီၤ. တနံၤအံၤမ့ၢ်ပှၤထံၣ်ပှၤကစီဒီလၢပလီၤဆီဧါ. ပှၤထံၣ်ပှၤ ပှၤမ့ၢ်သးကတဲာ်ဒီးခိၣ်နၢ် အါ အဝဲဒ်ကြၢးကတၢၢ်လီၤ. မ့ၢ်ပှၤထံၣ်ပှၤကစီဒီ ဘၣ်ဆၣ်ပကထံၣ်ဘၣ်ပှၤအါဂၤဒဲးထံၣ်အီၤတုၤဒၣ်လဲာ်လၢစီၤပၤထံၣ်အီၤန့ၣ် ပှၤထံၣ်ဒၣ်စီၤဒၤနံးယ့လးကဘၣ်မ့ၢ်ဒၣ်ပှၤတဖုအခိၣ်န့ၣ်လီၤ. အဂ့ၢ်ဒ်လဲၣ် အဝဲလဲၤတၢ်လၢတၢ်မ့ၢ်တၢ်တီန့ၣ်လီၤ. ပကထံၣ်ဘၣ်ဒၣ်ဖဲန့ၣ် ပှၤကွၢ်အီၤတလိၤဘၣ်, ပှၤကူၣ်အၢအီၤ ဒီးပှၤမၤဝဲဒၣ် တၢ်ဘၣ်သးလၢထံကီၢ်တဘ့ၣ်အပူၤ, မ့တမ့ၢ်ဘၣ်လၢကစၢ်ယွၤ, မ့တမ့ၢ်ဘၣ်လၢကစၢ်စီၤပၤအယွၤအံၤန့ၣ် ကစၢ်အဂၤအမဲာ်ညါ ပဝဲသ့ၣ်တဖၣ်ပဘါရၤတသ့ဘၣ်. တၢ်ကူၣ်ဟ ဟဲဝဲဒၣ်အကလုာ်ကလုာ်လီၤ. အဃိတနံၤအံၤန့ၣ် စီၤဒၤနံးယ့လး ပတၢ်လၢလီၤကမၢကမၣ်ဖဲတခါန့ၣ် ပမ့ၢ်ကွၢ်ဖဲ 10 န့ၣ်တဲလဲၣ်, တုၤစီၤဒၤနံးယ့လးသ့ၣ်ညါဝဲလၢတၢ်ကွဲးအသးဝံၤလံ, ပှၤမၤဝံၤလၢာ်လံမးနီၤ, ပှၤဒုးသ့ၣ်ညါအီၤ တၢ်ဂ့ၢ်တနီၤန့ၣ် ပှၤမၤဝံၤလၢာ်မး, ပှၤဘၣ်သ့ၣ်ညါဝဲဒၣ်န့ၣ်လီၤ. တဲဒၣ်, လဲၤနုာ်ဆူဟံၣ်ပူၤ, ဒီးတၢ်ထူၣ်ဖျိအိၣ်အိးထီၣ်အသးလၢအဒၢထီၣ်ထီတတီၤ, ဖျိထီၣ်ဝဲဆူယရူၤၡလ့ၣ်တခီ. တနံၤညါအံၤ ပှၤအံၣ်စရ့လးဖိသ့ၣ်တဖၣ်, စီၤပၤစီၤဒၤဝံး, ဖဲက့ၤစီၤတလါစီဆှံကါဝဲဒၣ် ဘါထုကဖၣ်ဝဲဒၣ် ပှၤတဂၤလၢ်လၢ်လၢဟဲလၢတၢ်လုၢ်ဟံၣ်ပူၤဒီးဘါထီၣ်ကစၢ်ယွၤန့ၣ် ဒိကနၣ်အီၤ. စီၤၡလိၤမိၣ်ပာ်စီဆှံတၢ်လုၢ်ဟံၣ်ခါစ့ၢ်ကီး, ပှၤတဂၤလၢ်လၢ်ဖဲဟဲကိးထီၣ်တဂၤလၢတၢ်လုၢ်စီဆှံ ဒိကနၣ်အီၤ. အဃိန့ၣ် စီၤဒၤနံးယ့လး မ့မ့ၢ်ပှၤသးစၢ်တဂၤဘၣ်ဆၣ် တၢ်သိၣ်တၢ်သီလၢအိၣ်တ့ၢ်ဝဲဒၣ်လၢစီၤပၤစီၤဒၤဝံးအစိၤန့ၣ် အဝဲဒၣ်အိၣ်ဝဲဒၣ်ဒီးတၢ်တိာ်တခါ, အိၣ်ဝဲဒၣ်ဒီးတၢ်တိာ်လီၤတံၢ်လီၤဆဲးတခါ, အမဲာ်န့ၣ် ဖဲအလဲၤတၢ်လီၢ်ကွၢ်ဝဲဒၣ်ဆူကစၢ်ယွၤအအိၣ်. အဃိန့ၣ် ဖဲပကွၢ်ဝဲဒၣ်န့ၢ်ကၢ်အဖီန့ၣ် အမဲာ်လဲၤတၢ်ဖဲလဲၣ်ကွၢ်တၢ်လၢမုၢ်အအိၣ်န့ၣ်လီၤ. တနံၤညါအံၤ ပဝဲသ့ၣ်တဖၣ်စ့ၢ်ကီး ပကအိၣ်မုာ်သးလၢမုၢ်ထီၣ်, ပကအိၣ်မုာ်သးလၢမုၢ်နုာ်, တၢ်လီၢ်လၢမုၢ်တအိၣ်အလီၢ်တအိၣ်ဘၣ်. ဒ်န့ၢ်ကၢ်ဖီဝဲဒၣ်ကွၢ်တၢ်လၢမုၢ်အိၣ်ဒီးဟံးန့ၢ်တၢ်ဂံၢ်တၢ်ဘါအသိးန့ၣ် တနံၤညါအံၤကွၢ်ဒီးဆူကစၢ်ယွၤ လၢအမ့ၢ်ကစၢ်တဂၤလၢအဒိကနၣ်နတၢ်ထုကဖၣ် ဒ်ယံးရမံယၤ 33 အဆၢဖိ 3 ကိးထီၣ်ယၤတက့ၢ်, တၢ်လီၢ်ကဲတဲအလီၢ်, တၢ်ဆၢကတီၢ်ကဲတဲတၢ်ဆၢကတီၢ် နအိၣ်ဖဲလဲၣ်ကိးထီၣ်, ကစၢ်ယွၤအနၢ်တဃၢဘၣ်, အစုတဖုၣ်ဘၣ်. အဃိန့ၣ် တနံၤညါအံၤန့ၣ် လၢတၢ်ပျံၤဆၢကတီၢ်န့ၣ် ပကထံၣ်ဘၣ်ဝဲဒၣ် အဝဲဒၣ်အိးထီၣ်ဝဲဒၣ်အပဲတြီမၤမၤဃီလၢတၢ်ကွၢ်ဒီးကစၢ်ယွၤလီၤ. ဆၢကတီၢ်ဒ်န့ၣ်န့ၣ် မ့ၢ်ဝဲဒၣ်တၢ်ဘၣ်ကွၢ်ဆၢၣ်မဲာ်ဒီးတၢ်သံ ဒိးန့ၢ်ဝဲဒၣ်အခွဲးတလါ ဖဲပကထံၣ်ဘၣ်တဲမလဲၣ် ချံးလီၤဝဲဒၣ်အခီၣ်တနံၤသၢဘျီစုာ်စုာ်, ဒီးဃ့ဘါထုကဖၣ်တၢ်ဒီးစံးထီၣ်ပတြၢၤတၢ်အဘျုးအဖှိၣ်လၢအကစၢ်မဲာ်ညါ, ဒ်အမၤဝဲလၢအခီၣ်ထံးအသိးလီၤ. တၢ်မၤပျံၤအီၤပျံၤန့ၣ် ပှၤကညီပျံၤတၢ်သ့ကိးဂၤဒဲး, ဘၣ်ဆၣ်တနံၤညါအံၤန့ၣ် အဝဲဒၣ်အိၣ်ဒီးတၢ်ပျံၤယွၤအဖီ, အိၣ်ဒီးတၢ်ပျံၤသ့ၣ်တဖၣ်အံၤခဲလၢာ်အဖီခိၣ်န့ၣ် အဝဲဒၣ်အိၣ်ဒီးတၢ်ပျံၤယွၤန့ၣ်လီၤ. အဃိတနံၤအံၤ နသးတီဒီးကစၢ်ယွၤလၢတၢ်ပျံၤကတၢၢ်အဖီခိၣ်လံဧါ. နသးတီဒီးကစၢ်ယွၤလၢတၢ်ကွၢ်ဆၢၣ်မဲာ်အကီကတၢၢ်အဖီခိၣ်လံဧါ. ကစၢ်ယွၤလၢနသးတီဒီးန့ၣ် အဝဲဒၣ်တလဲၤသဒၣ်နၤနီတဘျီဘၣ်. ယၡါယၤအဆၢဒိၣ် 43 အဆၢဖိ 23 န့ၣ်တဲဒၣ်လဲၣ်, တုၤနခီဂာ်မ့ၣ်အူမ့ၢ်ဂ့ၤ မ့ၣ်အူလၢ်တအီၣ်ဘၣ်နၤဘၣ်, တကိၢ်ဃံကိၢ်ဃၢၤဘၣ်နၤဘၣ်, တုၤနခီဂာ်ထံမ့ၢ်ဂ့ၤ ထံတဒိၣ်ဘၢဘၣ်နၤဘၣ်. တနံၤအံၤကစၢ်ယွၤအကလုၢ်ကထါန့ၣ်စံးဝဲဒၣ်လဲၣ်, ကွၢ်ကွၢ်, ယအိၣ်ဒီးသုကိးမုၢ်နံၤမုၢ်နၤဒဲးလီၤ. နၢ်ဟူအဆၢဒိၣ် 1 အဆၢဖိ 7 တဲ ယွၤမ့ၢ်တၢ်ဂ့ၤလီၤ, မ့ၢ်တအိၣ်တၢ်အိၣ်တဖျၢၣ်လၢတၢ်ကီတၢ်ခဲမုၢ်တနံၤလီၤ. ယွၤသ့ၣ်ညါပှၤလၢအသန့ၤသးလၢအီၤလီၤ. ယံးရမံယၤ 17 အဆၢဖိ 7 တဲ ပှၤလၢအသန့ၤသးလၢယွၤ လၢအတၢ်သန့ၤအလီၢ် ယကွၢ်ပဝဲသ့ၣ်တဖၣ် ပဘါယွၤ ပဆ့ၣ်နီၤလၢခံဆ့ၣ်နီၤ, ပတဆ့ၣ်နီၤလၢခွ့ဆ့ၣ်နီတဂၤဘၣ်. ခွ့ဆ့ၣ်ဒီးနကနံၤတၢ်မၤတအိၣ်န့ၣ်, ပမ့ၢ်ဆ့ၣ်နီၤလၢခံဆ့ၣ်နီၤလၢနကန့ၢ်တၢ်သ့န့ၣ် နအိၣ်အဆင်ပြေ. အဃိန့ၣ် ပဝဲသ့ၣ်တဖၣ် ပမ့ၢ်ဘါယွၤဖဲလဲၣ်ဂ့ၤဖဲလဲၣ်ဂ့ၤ ပဆ့ၣ်နီၤဝဲဒၣ်တနီၤနီၤဃုဝဲဒၣ်တၢ်အဒူၣ် ဒ်သိးနမ့ၢ်လဲၤဘါလၢဟံၣ်န့ၣ် မတၤမးတဆ့ၣ်နီၤလၢတၢ်ခၢၣ်သးဘၣ်, အဆ့ၣ်နီၤလၢတၢ်ကပၤ တနီၤတကနံၤဂၤတၢၢ်, အဂ့ၢ်ဒ်လဲၣ်, အဆၢကတီၢ်မ့ၢ်ယံာ်န့ၣ် အဝဲသ့ၣ်အဂီၢ်အဆင်ပြေ. နသန့ၤနသးလၢတၢ်ဒူၣ်, နသန့ၤနသးလၢခံဆ့ၣ်နီၤလၢအိၣ်ဒီးနၢ်မံၤ, နသန့ၤနသးလၢတၢ်တၢၢ်သ့ၣ်တဖၣ်အံၤ နဂီၢ်အဆင်မ့ၢ်ပြေန့ၣ် လံာ်စီဆှံတဲဒၣ်လဲၣ်, သန့ၤနသးလၢယွၤလၢနတၢ်သန့ၤလီၤမ့ၢ်ယွၤ ဘၣ်ဆိၣ်ဂ့ၤလီၤ. ကိးတလ့ၢ်နမၤတၢ်တဖၣ်လၢကစၢ်ယွၤအလိၤ, လံာ်စီဆှံတဲဝဲဒၣ် လီၤတံၢ်လီၤဆဲးအဃိန့ၣ် ဆၢကတီၢ်ဒီးနၣ်ရံၣ်ခဲအံၤန့ၣ် စီၤဒၤနံးယ့လးအဝဲဒၣ်သန့ၤသးလၢကစၢ်ယွၤ, အတၢ်သန့ၤသးန့ၣ်မ့ၢ်ဒၣ်တၢ်မနုၤလဲၣ်, တနံၤသၢဘျီသၢဘျီ တဲဘၣ်ကစၢ်ယွၤလၢတၢ်ဂ့ၤသ့ၣ်တဖၣ်အံၤ, ဒီးစံးထီၣ်ပတြၢၤကစၢ်ယွၤလၢကမၤတၢ်လၢအဝဲဒၣ်အဂီၢ်လီၤ. ကစၢ်ယွၤတကးတံာ်ခ့ယုၢ်အပဲတြီဘၣ်န့ၣ်လီၤ. ကစၢ်ယွၤအိၣ်ဒီးတၢ်တိာ်လီၤ. တဘျီဘျီပဘါထုကဖၣ်လံၤလံၤ, တၢ်ကွၢ်ဆၢၣ်မဲာ်အါထီၣ်လံၤလံၤ, အန့ၣ်သ့ၣ်ညါကစၢ်ယွၤမၤတၢ်လၢနဂီၢ်လၢ ကဒုးထီၣ်နၤ level အသီတခါ, တၢ်အုၣ်သးဒုးအိၣ်ဂီၢ်မုၢ်, ပမ့ၢ်တဲဒုးအိၣ်အါမံၤလီၤ. အဃိသတးတနံၤညါအံၤန့ၣ် ဖဲနဘါထုကဖၣ်လံၤ တၢ်ကွၢ်ဆၢၣ်မဲာ်မ့ၢ်ကီထီၣ်လံၤ သ့ၣ်ညါတနံၤအံၤကစၢ်ယွၤအိၣ်ဒီးတၢ်တိာ်တခါလၢကပာ်ထီၣ်ထီကဒီးနၤန့ၣ်လီၤ. အအံၤမ့ၢ်ဝဲဒၣ်တၢ်ဂ့ၢ်လၢပထံၣ်ဘၣ်အီၤလၢစီၤဒၤနံးယ့လးအဆၢကတီၢ်လီၤ. ကစၢ်ယွၤတပဲာ်တံာ်ခ့ယုၢ်အပူၤဘၣ်. ကစၢ်ယွၤ ခ့ယုၢ်အဂီၢ်စ့ၢ်ကီး အဝဲဒၣ်ကတဲာ်ကတီၤန့ၢ်ဝဲဒၣ် တၢ်အီၣ်တၢ်အီစ့ၢ်ကီးလီၤ. ဘၣ်ဆၣ်တမ့ၢ်စီၤဒၤနံးယ့လးအဂီၢ်ဘၣ်. ပကထံၣ်ဘၣ်ဝဲဒၣ် စီၤပၤ, အဃိသတးန့ၣ် တၢ်လၢပှၤကညီန့ၣ် ဟ့ၣ်မၤစၢၤနၤသ့ဒၣ်ဖဲအမၤစၢၤနၤလီၤ. စီၤပၤအဲၣ်ဘၣ်အီၤမ့ၢ်န့ၣ် စီၤပၤအသးတမုာ်ဘၣ်, တဲဒၣ်စီၤဒၤနံးယ့လးဧၢ, နကစၢ်လၢနသန့ၤနသးလၢအီၤတထံၣ်ဃီန့ၣ် မ့ၢ်မၤစၢၤနၤလၢခ့ယုၢ်ကီၢ်ပူၤသ့ဧါ. ကစၢ်ယွၤအဲၣ်ဒိး prove ဝဲဒၣ်တၢ်ဂ့ၢ်တခါအံၤလီၤ. ယမ့ၢ်ကစၢ်ယွၤ လၢအအိၣ်လၢတၢ်ခဲလၢာ်အဖီခိၣ်လီၤ. ခ့ယုၢ်လၢပှၤပျံၤအီၤကတၢၢ်, လၢတနံၤညါအံၤပှၤပာ်သးဝံၤအီၤ လၢကအီၣ်တၢ်ဒီးကမၤသံတၢ်အံၤဒၣ်လဲာ်န့ၣ် ကစၢ်ယွၤအကလုၢ်တဲဒၣ်လဲၣ်. စီၤဒၤနံးယ့လးအတၢ်စံးဆၢတၢ်တဲလဲၣ်, ပကထံၣ်ဘၣ်ဒၣ် ယကစၢ်မၢလီၤအကလူးတဂၤ, ဒီးမၤကျၢၢ်တံၢ်ခ့ယုၢ်အထးခိၣ်. ကစၢ်ယွၤတပံးတံာ်ခ့ယုၢ်အတြဲၤဘၣ်, ဘၣ်ဆၣ်ပံးတံာ်တၢ်မနုၤလဲၣ်, တၢ်လၢအကအီၣ်နၤလၢအမ့ၢ်ခ့ယုၢ်န့ၣ်လီၤ. အဃိတနံၤအံၤ အါထီၣ်နကိာ်ပူၤလၢကစၢ်ယွၤအအိၣ်အါအါ, တၢ်အၢကစၢ်ယွၤကပံးတံာ် ကစၢ်ယွၤဟံးန့ၢ်မူဒါ တနံၤညါအံၤတၢ်စၢဃာ်, ဒ်သိးစီၤဒၤနံးယ့လး စီၤပ့းတရူးဘၣ်တၢ်ဖီၣ်အဆၢကတီၢ်န့ၣ်, အပျဲၢ်အဘီၣ်သ့ၣ်တဖၣ်အါထီၣ်အကိာ်ပူၤ, ယူာ်ထီၣ်အသးလၢကစၢ်ယွၤ ပျံၤထးထီၣ်တဲာ်တၢ်လၢဟီၣ်ခိၣ်ချၢန့ၣ် တၢ်အမးကတၢၢ်ပျံၤထးလီၤနၤ, တၢ်အလီၤပျံၤကတၢၢ်သုးဖိလီၤ ယအဲၣ်ဒိးတဲန့ၣ်လီၤ. တနံၤညါအံၤသုးဖိမံဘၣ်အသးဒီးတပၢၢ်လီၤ. တၢ်အကျၢၤကတၢၢ်ဃိာ်လီၤ. နာ်က့တနံၤညါအံၤတုၤနဘါထုကဖၣ်တၢ်သ့ၣ်တဖၣ်အံၤခဲလၢာ်န့ၣ် pass, နလဲၤခီဖျိန့ၢ်ဝဲဒၣ်န့ၣ်လီၤ. အဃိတနံၤညါအံၤကတိၤတၢ်ဒီးကစၢ်ယွၤအါအါ, တနံၤသၢဘျီမ့တမ့ၢ်နာ်က့ ဒ်စီၤဒၤဝံးနွံဘျီသၢ, အဃိန့ၣ်တနံၤညါအံၤပဝဲသ့ၣ်တဖၣ် ပအိၣ်ဖဲလဲၣ်ဖဲလဲၣ်ဂ့ၤ, တနံၤညါအံၤတၢ်ပျံၤတၢ်ဖုးဒုးအိၣ်, ဘၣ်ဆၣ်နမ့မ့ၢ်ပှၤလၢအပျံၤယွၤလၢတၢ်အိၣ်သးခဲလၢာ်အဖီခိၣ်န့ၣ် တဲယွၤအကလုၢ် ကးတံာ်ဃာ်ခ့ယုၢ်အထးခိၣ်လီၤ. ယကစၢ်စီၤပၤ တကးတံာ်စီၤဒၤနံးယ့လးအထးခိၣ်ဘၣ်နီၤ. တနံၤညါအံၤပဝဲမ့ၢ်တမၢပတဲကစၢ်ယွၤဂ့ၤ တၢ်ကးတံာ်ဃာ်ပထးခိၣ်, တနံၤညါအံၤစီၤဒၤနံးယ့လးအထးခိၣ်ကစၢ်ယွၤအိးထီၣ်လီၤ. ကးတံာ်ဝဲဒၣ်လၢတၢ်မနုၤလဲၣ်, ခ့ယုၢ်အထးခိၣ်လီၤ. ခ့ယုၢ်သ့ၣ်တဖၣ် အသးကဒိၣ်တၢ်ထဲလဲၣ်, ထံၣ်ဝဲဒၣ်စီၤဒၤနံးယ့လးအီၣ်ဝဲတသ့ဘၣ်. ပကထံၣ်ဘၣ်ဝဲဒၣ် ဖဲစီၤပၤသ့ၣ်ညါဝဲဒၣ်လၢ စီၤဒၤနံးယ့လးအကစၢ်ယွၤအံၤန့ၣ်မ့ၢ်ကစၢ်လၢ အမၤနၢၤတၢ်ခဲလၢာ်လီၤ. အဃိသတးန့ၣ် ပကထံၣ်ဘၣ်ဒၣ်ပှၤလၢအကူၣ်တၢ်သ့ၣ်တဖၣ် ဘၣ်တၢ်တ့ၢ်လီၤက့ၤအီၤလီၤ. အဝဲသ့ၣ်ဒုးခ့ယုၢ်တအိးထီၣ်တပ့ၤတံာ်လၢအထးခိၣ်လၢၤ. ပှၤတ့ၢ်လီၤမးတတုၤဒံးလၢခ့ယုၢ်ပှၤတဲဒၣ်ခ့ယုၢ်ဖီဒီးအီၣ်ဃုာ်အီၤခဲလၢာ်န့ၣ်လီၤ. အဃိတနံၤအံၤပှၤကညီန့ၣ် ကစၢ်ယွၤပၢနုာ်န့ၢ်အီၤတၢ်ပျံၤတခါ, တၢ်ပျံၤတခါလၢတၢ်မနုၤလဲၣ်, အဝဲသ့ၣ်တဖၣ်ကပျံၤတၢ်လၢကသန့ၤသးဒီးကစၢ်ယွၤ အဒိၣ်ဒီးကပျံၤကစၢ်ယွၤ ဒီးကလဲၤတၢ်လၢကစၢ်ယွၤတၢ်ပၢတၢ်ဆှၢအဖီလာ်န့ၣ်လီၤ. အဃိန့ၣ် ဆၢကတီၢ်ဒီးနၣ်ရံၣ်တနံၤညါအံၤ လံာ်ဧ့ၤဘြံၤဒုးသ့ၣ်နီၣ်ထီၣ်က့ၤပှၤတၢ်ဂ့ၢ်သၢခါလီၤ. တနံၤညါအံၤလဲၤတၢ်မၤတၢ်လၢတၢ်ဘၣ်ယွၤအသး, ခံခါတခါလၢတၢ်ယူးယီၣ်ကစၢ်ယွၤ, ဒီးသၢခါတခါလၢတၢ်ပျံၤယွၤန့ၣ်လီၤ. နမ့ၢ်ပှၤလၢအဒိးန့ၢ်တၢ်ဂၢၢ်တၢ်ကျၢၤ လၢအမ့ၢ်တၢ်ဘျုးတၢ်ဖှိၣ်လၢမတၤမးမၤဟူးအီၤတသ့ဘၣ်အဃိ တနံၤညါအံၤနတၢ်လဲၤဆူညါကမ့ၢ်ဒ်ပှၤလၢအဘၣ်ဘျုးအသိး, ကမ့ၢ်ဒ်ယွၤအဖိလၢကဲထီၣ်တၢ်အုၣ်သးဒီးပှၤကွၢ်ဒီးပှၤထံၣ်ဝဲဒၣ် ကစၢ်ယွၤအလၤကပီၤအိၣ်ဒီးနၤအဂီၢ်န့ၣ် တၢ်ဂ့ၢ်အိၣ်ဒၣ်သၢခါလၢနကလဲၤတၢ်, လဲၤတၢ်လၢတၢ်ဘၣ်ကစၢ်ယွၤအသး, လၢတၢ်ယူးယီၣ်ကစၢ်ယွၤ, ဒီးတၢ်ပျံၤယွၤန့ၣ်တက့ၢ်. မ်ယွၤအကလုၢ်ကထါဘိၣ်ဘံပဝဲသ့ၣ်တဖၣ် လၢတနံၤညါအံၤ ယွၤအလၤကပီၤအိၣ်ဖျါထီၣ်လၢပပူၤ, ဒီးပကလဲၤတၢ်ဒ်လံာ်စီဆှံတၢ်နဲၣ်ပှၤကျဲန့ၣ်တက့ၢ်. တၢ်ဘျုးလီၤ.